လၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤနီၤ, တဂီၤညါအံၤန့ၣ် ယဟံးန့ၢ်ဝဲဒၣ်ယွၤတၢ်ကစီၣ်လၢ Manager Online, တၢ်ကစီၣ်တခါအံၤန့ၣ် အဝဲဘၣ်ထွဲဘၣ်ဃးလိာ်သးဒီးပှၤလၢအထီဒါပယီၤသုးသ့ၣ်တဖၣ်နီၤ လၢစကဲအတၢ်လီၢ် အသုဝဲဟူးဂဲၤနီၤ ဝဲဒၣ်တဘျီဃီဒီးသိၣ်မှံၤသၢဖုအတၢ်ဟူးတၢ်ဂဲၤ ဒီးအဝဲဟူးဂဲၤဝဲဒၣ်တဘျီဃီ ဒီးကရံၣ်နံၤသ့ၣ်တဖၣ် အသုဝဲစးထီၣ်တၢ်ဟူးတၢ်ဂဲၤလံက့ၤ ခဲခါအံၤန့ၣ် ကရံၣ်နံၤနီၤ ဝံၤဘျီန့ၣ် လၢ KIA တကပၤသနာ်က့နီၤ ဟူးဂဲၤလံ လၢကညီ သုးက့ဃုတကပၤနာ်က့ ဟူးဂဲၤလံ အဃိသတးဒီးန့ၣ် ခီဖျိလၢတၢ်ဟူးတၢ်ဂဲၤလၢတၢ်လီၢ်အတီၤအါအဃိသတးန့ၣ်ဒီး လၢစကဲတကပၤ PDF သနာ်က့ အသုဝဲဟူးဂဲၤစ့ၢ်ကီးဝဲဒၣ်န့ၣ်လီၤ. တၢ်ကစီၣ်တခါအံၤန့ၣ် Manager Online ကွဲးလီၤဝဲဒၣ်ခိၣ်တီလၢယိၤကျိာ်တဲဝဲ กลุ่มต่อต้านรัฐบาลพม่า เข้ายึดเมืองระดับอำเภอในเขตสะกาย รัฐบาลเงายกเป็นชัยชนะครั้งสำคัญ နီၤ တဲဝဲဒၣ်လၢ ပှၤလၢအထီဒါပယီၤသုးသ့ၣ်တဖၣ်န့ၣ် မၤန့ၢ်ဝဲဒၣ် ဝ့ၢ်အပတီၢ်န့ၣ် ဝ့ၢ်တဖျၢၣ်တဲဝဲဒၣ်လၢကီၢ်ဆၣ်အပတီၢ်ညါ လၢစကဲအတၢ်ပၢ ဒီးအဝဲတၢ်မၤန့ၢ်ဝ့ၢ်တဘျီညါအံၤန့ၣ် NUG အပဒိၣ် တဲဝဲဒၣ်လၢ မ့ၢ်တၢ်မၤနၢၤလၢအရ့ဒိၣ်လၢပဝဲဒၣ်သ့ၣ်တဖၣ်အဂီၢ်န့ၣ်လီၤ. တဲဝဲဒၣ်တၢ်မၤနၢၤတဘျီညါအံၤ မ့ၢ်တၢ်လၢအရ့ဒိၣ်န့ၣ်လီၤ. ဝံၤဘျီန့ၣ်ဒီးတၢ်ကစီၣ်န့ၣ် ကွဲးလီၤဝဲဒၣ်ဖဲ 8 11 2023 ဖဲမနၤ တကွၢ်မုၢ် အဝံသးဖဲမနၤ ဖးဖီမုၢ် 11 ပနံး အခီပညီနုာ်လီၤဝဲဒၣ်လၢလါထီၣ် 8 သီစဲဃဲၤ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, ဒီးတၢ်ကစီၣ်န့ၣ် Manager Online လၢဟံးန့ၢ်ဝဲဒၣ်လၢ Reuters ကီၤလၤဝါအတၢ်ကစီၣ်တဘျီကဒီး, Reuters ပာ်ဖျါထီၣ်စ့ၢ်ကီးဝဲဒၣ် တဲဝဲပှၤလၢအထီဒါပယီၤသုးသ့ၣ်တဖၣ် ဆၢကတီၢ်ခါအံၤ လၢကီၢ်ပယီၤအခၢၣ်သး ယိၤကိးဝဲဒၣ်လၢ ภาคกลาง န့ၣ် အသုဝဲသ့ၣ်တဖၣ်န့ၣ်ဒီး နုာ်လီၤခးဝဲဒၣ်ပယီၤသုးန့ၣ် ပယီၤသုးဒီးဂုၤဂုၤဂုၤကဒါက့ၤအလီၢ်ခံဝံၤဘျီန့ၣ်ဒီး အသုဝဲမၤန့ၢ်ဝဲဒၣ်ဝ့ၢ်တဖျၢၣ်န့ၣ် ဒီးဘၣ်တၢ်ပာ်ဖျါထီၣ်ဝဲဒၣ်လၢ NUG အပဒိၣ်ဖဲမဟါတနံၤလါထီၣ် 7 သီန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်လၢတၢ်ကစီၣ်ခိၣ်တီဖီလာ် တဲဝဲတၢ်မၤနၢၤအဘျီဝဲအံၤန့ၣ်ဒီး NUG အပဒိၣ်ပာ်ဖျါထီၣ်တဲဝဲဒၣ်လၢ မ့ၢ်တၢ်မၤနၢၤလၢအရ့ဒိၣ်ကတၢၢ်လၢပဝဲဒၣ်သ့ၣ်တဖၣ်ပဂီၢ် ဝံၤဘျီန့ၣ် တဲဝဲဒၣ်လၢပှၤလၢအပဲာ်ထံနီၤဖးတၢ်သ့ၣ်တဖၣ်န့ၣ် ဟ့ၣ်ပလီၢ်စ့ၢ်ကီးဝဲဒၣ် တဲဝဲဒၣ်လၢ နဒုးန့ၢ်ဝ့ၢ်ဒုးမ့ၢ်တၢ်လၢအညီ ဘၣ်ဆၣ်နာ်က့ဒီး လၢနက control ကဒါက့ၤဝ့ၢ်န့ၣ် မ့ၢ်တၢ်လၢအကီန့ၣ်လီၤ. တဲဝဲဝ့ၢ်ဝဲအံၤန့ၣ် အမံၤလၢဝ့ၢ်ကီလ့ၣ် ပှၤနီၣ်ဂံၢ်ကအိၣ်ဝဲဒၣ်အဂၤ 25000 ဂၤလၢဝ့ၢ်တဖျၢၣ်အံၤအပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ်, ဒီးတၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်လၢပယီၤသုးသ့ၣ်တဖၣ် ဘၣ်သဂၢၢ်ဝဲဒၣ်ဒီး တၢ်အိၣ်သး ခီဖျိလၢတၢ်ဒုးတၢ်ယၤန့ၣ် ဆူၣ်ထီၣ်ဝဲဒၣ်ရုရုလီၤ. ဘၣ်မနုၤအဃိသတးလဲၣ်န့ၣ်ဒီး ပှၤလၢအထီဒါအီၤသ့ၣ်တဖၣ် ဝံၤဘျီန့ၣ် ပှၤလၢအကဲကလုာ်ဒူၣ်လၢအစီၤတၢ်စုကဝဲၤသ့ၣ်တဖၣ် အိးထီၣ်ဝဲဒၣ်တၢ်ဒုးအမဲာ်သၣ်လၢတၢ်လီၢ်အါပူၤအါတီၤ ဒ်သိးဒီး ကဆီၣ်ဖျိးကွံာ်ကခူၣ်တၢၤကွံာ်ဝဲဒၣ် ပယီၤသုးလၢအဟံးဆူၣ်တၢ်စိတၢ်ကမီၤတဖုအံၤအဂံၢ်အဘိခဲလၢာ်ခဲဆ့န့ၣ်လီၤ. ဒ်သိးဒီးယတဲတ့ၢ်လံအသိး သိၣ်မှံၤသၢဖု အတၢ်ဟူးတၢ်ဂဲၤတဘျီညါအံၤန့ၣ်ဒီး ယဆိကမိၣ်သးလၢကဲထီၣ်ဝဲဒၣ်တၢ်မၤလိတခါ ကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢ ပှၤလၢအဲၣ်ဒိးတခူၣ်ဒီးပယီၤသုးသ့ၣ်တဖၣ်အဂီၢ် ခီဖျိလၢထံၣ်ဝဲဒၣ်သိၣ်မှံၤသ့ၣ်တဖၣ်အတၢ်ဃူတၢ်ဖိးန့ၣ်ဒီး မၤနၢၤတၢ်အါမး မၤန့ၢ်တၢ်စုကဝဲၤအါမး ဒုးကဲထီၣ်ပယီၤသုးသ့ၣ်တဖၣ်တၢ်ဘၣ်ဒိဘၣ်ထံးတၢ်ခိၣ်ဆါနါဆါရးမး အဃိသတးဒီးန့ၣ် ပထံၣ်ဘၣ်လၢ KIA တကပၤသနာ်က့ အသုဝဲမၤဆူၣ်ထီၣ်စ့ၢ်ကီးအတၢ်ဒုးဒီးပယီၤ ပယီၤလဲၤယါအီၤဒီးကဘီယူၤန့ၣ် ကျုၤကျုၤကျုၤလၢတၢ်စှၤဘျီလံဘၣ်. ဝံၤဘျီန့ၣ်ဒီးလၢကရံၣ်နံၤသနာ်က့ ဟူးဂဲၤစ့ၢ်ကီး ဒီးလၢကညီတကပၤနာ်က့ ဟူးဂဲၤစ့ၢ်ကီး အဃိသတးဒီးမ့ၢ်တဲတၢ်ကတိၤလၢာ်လၢာ်န့ၣ် ခဲခါအံၤပယီၤန့ၣ် အဝဲအိၣ်ဒီးတၢ်ဒုးဝးဝး အတၢ်လီၢ်တၢ်ကျဲ ဝးဝးအထံအကီၢ်လီၤ. အဃိန့ၣ် ခီဖျိလၢတၢ်ဒုးအံၤသ့ၣ်တဖၣ်အဃိန့ၣ် PDF လၢအအိၣ်လၢစကဲသ့ၣ်တဖၣ်သနာ်က့ အသုဝဲဟူးဂဲၤဝဲဒၣ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ NUG အပဒိၣ်ပာ်ဖျါထီၣ်ဝဲဒၣ် တဲဝဲဒၣ်တၢ်နုာ်လီၤခးဝဲပယီၤအသုးတၢ်လီၢ်လၢ အဝ့ၢ်ကီလံၣ် လၢအအိၣ်ဝဲဒၣ်လၢစကဲအတၢ်ပၢဖဲမဟါတနွံအံၤန့ၣ် နုာ်လီၤခးဝဲဒၣ်ဝံၤဘျီန့ၣ် ဖဲလါထီၣ် 6 သီ ဖဲ Monday န့ၣ် ပှၤလၢအထီဒါပယီၤသုးသ့ၣ်တဖၣ်န့ၣ် သ့ဃာ်ဟံးဃာ်မၤန့ၢ်ဝဲဒၣ်ဝ့ၢ်ကီလံလၢာ်လၢာ်ဆ့ဆ့န့ၣ်လီၤ. ဒီးဘၣ်ဃးဒီးတၢ်ဂ့ၢ်တခါအံၤန့ၣ် NUG အပဒိၣ် အဝဲ post လီၤစ့ၢ်ကီးဝဲဒၣ်လၢ social media အပူၤ ဒီးပထံၣ်ဘၣ်လၢပှၤလၢအမၤနၢၤပယီၤသုးဒီးအမၤန့ၢ်ဝ့ၢ်သ့ၣ်တဖၣ်န့ၣ် ယူာ်ထီၣ်ဝဲဒၣ်အသုဝဲ အကရူၢ်အနီၢ်တယၢ် ဒုးသ့ၣ်ညါဝဲဒၣ်လၢအသုဝဲသ့ၣ်တဖၣ်အိၣ်ဒီးတၢ်မၤနၢၤ အိၣ်ဒီးတၢ်မၤန့ၢ်ဝဲတၢ်လီၢ်အဝဲအံၤလံန့ၣ်လီၤ. ဝံၤဘျီန့ၣ် အဝဲဒၣ် นายกรัฐมนตรีรัฐบาลเงา အကဲဝဲဒၣ် Prime Minister ကိးဝဲဒၣ်အလၢ NUG တကပၤ မန်းဝင်းခိုင်သန်း အဝဲ post လီၤဝဲဒၣ်လၢ X အပူၤစ့ၢ်ကီး တဲဝဲဒၣ်လၢခဲခါအံၤ ဝ့ၢ်အဝဲအံၤန့ၣ် ခီပညီန့ၣ် ဝ့ၢ်တဖျၢၣ်အံၤ အပတီၢ်လၢကီၢ်ဆၣ်အဝ့ၢ်န့ၣ် အိၣ်လၢပတၢ် control အဖီလာ်ခဲလၢာ်ခဲဆ့လံ, ဒီးအဝဲအံၤ မ့ၢ်ဝဲဒၣ်တၢ်မၤနၢၤလၢအရ့ဒိၣ်ကတၢၢ်လၢပဂီၢ်တဘျီန့ၣ်လီၤ. နမ့ၢ်ဘၣ်ကွၢ်ကဒါက့ၤလၢကီၢ်ပယီၤ လၢအအိၣ်ဘူးလိာ်သးဒီးတရူးကီၢ်တကပၤ လၢန့ၣ်နာ်က့ ပှၤစးထီၣ်မၤန့ၢ်ခူမၤန့ၢ်ဝ့ၢ်လံ. အခီပညီန့ၣ် မ့ၢ်ဘၣ်ကွၢ်လၢ map န့ၣ်ဒုး ကီၢ်ပယီၤန့ၣ် အခိၣ်စးထီၣ်လီၤပၢၤလီၤပၢၤလီၤပၢၤစဲးစဲးလံ. လီၤကဒါလၢတၢ်ခၢၣ်သးသနာ်က့ ပှၤစးထီၣ်အီၣ်ကတူၢ်အီၣ်ကလီၤအသုဝဲတၢ် လဲၤထီၣ်တဘျီတစဲးတဘျီတစဲးလံ. အဃိသတးဒီးန့ၣ် ယဆိကမိၣ်သးတကွီၣ်မ့ၢ်လဲၤထီၣ်လဲၤထီၣ်လဲၤထီၣ်တရူးဒုး အဝဲ ကလီၤအံၣ်လီၤအံၣ်ဃုာ်ဝဲဒၣ်လၢပယီၤသုးသ့ၣ်တဖၣ်န့ၣ်အဂီၢ်လီၤ. အဝဲဒၣ်တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ ဘၣ်ဃးဒီးတၢ်ဂ့ၢ်တခါအံၤန့ၣ် အဝဲဒၣ် ပှၤမၤတၢ်ကစီၣ်ဂုာ်ကျဲးစၢးသံကွၢ် ပယီၤသုးပဒိၣ်စ့ၢ်ကီး အဝဲအဝံသးစူၤ ပှၤမၤတၢ်ကစီၣ်န့ၣ် အခီပညီ Reuters အပှၤမၤတၢ်ကစီၣ် အဝဲဆဲးကျိးဝဲဒၣ် လၢ ပယီၤသုးပှၤကတိၤတၢ်ပၢ ယဆိကမိၣ်သးကမ့ၢ်လၢ ဇော်မင်းထွန်း န့ၣ်လီၤ. အဝဲဒၣ်ဘၣ်ဆၣ်သနာ်က့ တဲဝဲဒၣ် ဇော်မင်းထွန်း န့ၣ် တဖီၣ်ဝဲ Reuters ပှၤမၤတၢ်ကစီၣ်အ phone ဘၣ်. အခီပညီန့ၣ် ပှၤအဲၣ်ဒိးသံကွၢ်အါထီၣ်အီၤ ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ မ့ၢ်အမၤသးဒ်န့ၣ်နီၢ်ကီၢ်ဧါ, ဘၣ်ဆၣ်သနာ်က့ဒီး တဖီၣ် phone ဘၣ်န့ၣ်လီၤ. မ့ၢ်ဝံၤဘျီန့ၣ် လၢပယီၤအတၢ်ကစီၣ်တခါနီၤ အမံၤလၢ Myanmar Now အဝဲ ပာ်ဖျါထီၣ်ဝဲဒၣ်ဒ်အံၤ, တဲဝဲဒၣ်လၢပှၤလၢအထီဒါ ပယီၤသုးသ့ၣ်တဖၣ်ပာ်ဖျါထီၣ်ဝဲဒၣ်တဲဝဲ ခဲခါအံၤ ပနုာ်လီၤဒီးပဟံးန့ၢ်ဝဲဒၣ်ဝ့ၢ်ကီလံ ဝံၤလံ တဲဝဲဒၣ်ဒ်န့ၣ်, အဃိသတးဒီးန့ၣ်ဒီး တဲဝဲဒၣ်ပယီၤသုးလၢအအိၣ်ဖဲန့ၣ်သ့ၣ်တဖၣ်န့ၣ် တမ့ၢ်ပှၤလၢအအါဘၣ်, ကွဲးလီၤဝဲဒၣ်ဒ်အံၤ, တဲဝဲဒၣ် ระบุว่าพวกเขาเข้ายึดเมืองเกาลินได้ หลังทหารกลุ่มเล็กๆ ยอมจำนนหลังสู้รบกันอย่างดุเดือด တဲဝဲဒၣ်လၢပယီၤသုးလၢအနီၣ်ဂံၢ်တအါဘၣ်သ့ၣ်တဖၣ်န့ၣ် ဟ့ၣ်အစုဟ့ၣ်အခၣ် ပာ်လီၤက့ၤဝဲဒၣ်တၢ်စုကဝဲၤ, ခီဖျိလၢတၢ်ဒုးန့ၣ်ဆူၣ် အဝဲဒၣ် PDF အပှၤခီဒီး ဆူၣ်နၤကအါယံၤလီၤ ကပာ်ဖှိၣ်ထီၣ်သးဖု ပှဲၤဖုလဲၣ်ဒုးတဲတဘၣ်ဘၣ် တၢ်ကစီၣ်တကွဲးဘၣ် နုာ်လီၤခးတပျံၤဝဲဒၣ်ပယီၤတဒူၣ်န့ၣ်, ပယီၤတဒူၣ်န့ၣ် တဲဝဲဒၣ်အနီၣ်ဂံၢ်အီၤတမ့ၢ်အါထဲန့ၣ်တယံာ်ဘၣ် လၢခံပှၢ်တူၢ်ဝဲတပှဲၤဘၣ်, ပှၤတခူၣ်တခူၣ်တခူၣ်အီၤဒ် အဝဲကၢဖျိးက့ၤသးထူကလးသုဘၣ် ဟ့ၣ်ကွံာ်ဝဲဒၣ်အစုန့ၣ်လီၤ. အဝဲန့ၣ် Myanmar Now ပာ်ဖျါထီၣ်ဝဲဒၣ် ဝံၤဘျီန့ၣ်ဒီး အဝဲလဲၤကဒါက့ၤလၢပှၤလၢအပဲာ်ထံနီၤဖးတၢ်တဂၤ ICG ပကိးလၢ International Crisis Group ပှၤဘၣ်မူဘၣ်ဒါတဂၤ အမံၤလၢ Richard Horsey အဝဲတဲဝဲဒၣ်ဒ်အံၤ ပှၤလၢအမၤန့ၢ်ဝဲဒၣ်ဝ့ၢ်တဖျၢၣ်အံၤန့ၣ် တဲဝဲဒၣ် သုမၤန့ၢ်ဒုးကညီဘၣ်ဆၣ်နာ်က့ဒီး လၢသုက control အီၤအဂီၢ်န့ၣ် မ့ၢ်တၢ်လၢအကီဒိၣ်မး, ဘၣ်မနုၤအဃိသတးလဲၣ် တဲဝဲဒၣ် တၢ်လၢနကလဲၤမၤန့ၢ်ခူမၤန့ၢ်ဝ့ၢ် နကလဲၤခးတၢ်န့ၣ် အတကီဘၣ်, နသူတၢ်စုကဝဲၤ နခးထူထါထူထါန့ၣ် ဝံၤလီၤ. ဘၣ်ဆၣ်နာ်က့ဒီး လၢနကပၢဃာ် ဝံၤဘျီနက control အီၤန့ၣ် မ့ၢ်တၢ်လၢအကီဒိၣ်နီၢ်မးန့ၣ်လီၤ. တၢ်တခါအံၤဒုး အမ့ၢ်က့ၤနၤ ပထံၣ်ဘၣ်လၢဒ်သိးဒီးပပှၤကလုာ်သ့ၣ်တဖၣ် ဟူးဂဲၤ ဒ်သိးဒီး ဝ့ၢ်ဘၣ်ဖျၢၣ်ဖျၢၣ်န့ၣ် ပလဲၤနုာ်လီၤပခးပနီၣ်စံၣ်ဖျိးကွံာ်ပယီၤဝံၤလံ လၢပတၢ်လီၢ်တၢ်ကျဲလၢကီၢ်သူလ့ၤတၢ်ပၢပူၤန့ၣ် ဘၣ်ဆၣ်နာ်ဒီး ခီဖျိလၢပကတဲတ့ၢ်မးလၢပတအိၣ်သူၣ်လီၤသးဘၣ်အဃိသတးဒီးန့ၣ်ဒီး လၢခံပယီၤဟဲက့ၤကဒါလီၤ. အလိၤလိာ်သးဒီးအဝဲဒၣ် Richard Horsey တဂၤအတၢ်တဲလီၤ တဲဝဲဒၣ်လၢ နလဲၤခးန့ၢ်ဒုးညီ ဘၣ်ဆၣ်နာ်က့ဒီး နကပၢအဂီၢ်န့ၣ် တမ့ၢ်တၢ်လၢအညီဘၣ် တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး အဝဲဒၣ်ပှၤကီလံသဝီဖိ 28 နံၣ်တဂၤ အဝဲပာ်ဖျါထီၣ်ဝဲဒၣ်ဒ်အံၤနီၤ တဲဝဲဒၣ်လၢအသုဝဲသ့ၣ်တဖၣ်ဘၣ်ဟးထီၣ်ကွံာ်ဝဲဒၣ်လၢဝ့ၢ်ဖဲမဟါတနွံ ခီဖျိလၢတၢ်ဒုးလၢပယီၤသုးဒီးပှၤစိာ်တၢ်စုကဝဲၤသ့ၣ်တဖၣ်န့ၣ် ဆူၣ်ဒိၣ်မး ဘၣ်ဆၣ်သနာ်က့ဒီးန့ၣ်ဒီး ပယီၤသုးဒုး ဟဲမၤစၢၤဒုး ဟဲမၤစၢၤ ဟဲခးလီၤတၢ်ဒီးကဘီယူၤ ကစီဒီတဲဝဲ ဘၣ်ဆၣ်သနာ်က့ဒီးန့ၣ်ဒီး ပှၤလၢအပာ်ဖျါထီၣ်တၢ်တဂၤန့ၣ် တဲဝဲဒၣ်လၢ ပဒၢးပလီၢ်ပသဝီသ့ၣ်တဖၣ် လၢဟီၣ်ကဝီၤဖဲန့ၣ်န့ၣ်ဒုး တၢ်ဘၣ်ယိၣ်လီၢ်အိၣ်ခဲလၢာ်လီၤ. အခီပညီတၢ်ပူၤဖျဲးအလီၢ်လၢက safety zone ဒုးတအိၣ်နီတတီၤဘၣ်. အဃိသတးဒီးန့ၣ် တဲဝဲဒၣ်လၢဝ့ၢ်ကီလံအပူၤန့ၣ် ပှၤစံၣ်ထီၣ်က့ၤကလၢာ်လီၤ. တဲဝဲဒၣ်ကကါအံၤန့ၣ် အိၣ်တ့ၢ်က့ၤစှၤဒံစှၤဂၤန့ၣ်လီၤ. ဝံၤဘျီန့ၣ်ဒီး အဝဲပာ်ဖျါထီၣ်စ့ၢ်ကီးဝဲတဲဝဲဒၣ်ပှၤလၢအကဲ PDF သ့ၣ်တဖၣ်န့ၣ် နုာ်လီၤမၤန့ၢ်ကွံာ်ဝဲဒၣ် ပယီၤပၢၤကီၢ်ရူ ဝံၤဘျီန့ၣ်ဒီး ပဒိၣ်အတၢ်မၤလီၢ် ပကိးဝဲဒၣ်လၢအဖၢ မၤန့ၢ်ဝဲဒၣ်စ့တၢး မၤန့ၢ်ဝဲဒၣ်တၢ်လီၢ်လၢအရ့ဒိၣ်ရ့ဒိၣ်ခဲလၢာ်ခဲဆ့ လၢအကဲဝဲဒၣ်ပယီၤသုးအတၢ်လၢအဝဲကီလံအဝ့ၢ်န့ၣ်လီၤ. အဝဲန့ၣ်ဒီး မ့ၢ်ဝဲဒၣ်တၢ်ပာ်ဖျါ ဝံၤဘျီန့ၣ် တဲဝဲဒၣ် NUG အပဒိၣ် စံးဝဲဒၣ်ဒ်အံၤ, တဲဝဲဒၣ်လၢအသုဝဲသ့ၣ်တဖၣ်န့ၣ်ဒီး မၤန့ၢ်စ့ၢ်ကီးဝဲဒၣ်ဝ့ၢ် ခီနီၤ ยังกล่าวว่ากำลังของตนและพันธมิตรยังสามารถเข้ายึดเมืองได้อีกเมืองหนึ่งที่อยู่ในเขตสกายเช่นเดียวกับเมืองเกาหลี တဲဝဲဒၣ် မၤန့ၢ်ထဲဝ့ၢ်ကီလံတဖျၢၣ်န့ၣ် တကးဒံးဘၣ် တဲဝဲဒၣ်ဝ့ၢ်လၢအဂၤတဖျၢၣ်ဒံး အိၣ်တဘူးတယံၤလိာ်သးဒီးကီလံဘၣ်န့ၣ် PDF သ့ၣ်တဖၣ်န့ၣ် နုာ်လီၤဒီးမၤန့ၢ်ဝဲဒၣ်လံစ့ၢ်ကီးန့ၣ်လီၤ. မၤန့ၢ်ဝဲဒၣ်ဝ့ၢ်ခံဝ့ၢ်လံ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးက့ၤဝဲဒၣ်ဒ်အံၤ, NUG အဝဲပာ်ဖျါထီၣ်ဝဲဖဲ လါမဟါတဘ့ၣ်လၢဘူးကလၢာ်န့ၣ် တဲဝဲဒၣ်လၢ ကလုာ်ဒူၣ်သ့ၣ်တဖၣ် အသုဝဲနုာ်လီၤခးဝဲဒၣ် ပယီၤသုး လၢပယီၤသုးတခိးတိအသးဘၣ် တပာ်သူၣ်ပာ်သးဘၣ် အဆၢကတီၢ်ခါန့ၣ် ဒီးဖဲန့ၣ်အခါန့ၣ်ဒီး အဝဲဒၣ်အိၣ်စ့ၢ်ကီးဒီးတၢ်မၤနၢၤ လၢတၢ်လီၢ်လၢအဘူးလိာ်သးဒီးတရူးကီၢ် ယဆိကမိၣ်သးအဝဲကယၢၤထီၣ်ဝဲဒၣ် သိၣ်မှံအတၢ်ဟူးတၢ်ဂဲၤန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်လၢအကတၢၢ်တဲဝဲဒၣ်လၢပှၤခွဲးယာ်ဂ့ၢ်ဝီ ဒီးပှၤလၢအဘၣ်ဃးဒီး UN သ့ၣ်တဖၣ်န့ၣ် အဝဲစံးဝဲဒၣ် တဲဝဲဒၣ်လၢအပူၤကွံာ်န့ၣ်ဒီး ပယီၤသုးသ့ၣ်တဖၣ်န့ၣ် အသုဝဲ မၤဝဲဒၣ်တၢ်ဆှုၣ်မဲာ်ကဲၤမဲာ် ဒီးပှၤသဝီဖိသ့ၣ်တဖၣ် ဒီးပှၤလၢအတၢ်ထံၣ်တလီၤပလိာ်ဒီးအီၤဘၣ်သ့ၣ်တဖၣ်န့ၣ် အသုဝဲလူၤမၤဘျဲးလူၤမၤသံ လူၤယီၢ်တံၢ်ဝဲဒၣ် ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ် လၢခံဘျီန့ၣ် ပယီၤသုးန့ၣ် ပကတဲတ့ၢ်မးလၢတဒိကနၣ်ပှၤလၢအပာ်ဖျါထီၣ်သးသ့ၣ်တဖၣ်အတၢ်ကလုၢ်ဘၣ်, ဒီးနာ်ဝဲဒၣ်လၢကမၤဝဲဒၣ်နၢၤ, ဘၣ်ဆၣ်သနာ်က့ဒီး ခီဖျိလၢအတၢ်တဒိကနၣ်ဘၣ်သ့ၣ်တဖၣ်အံၤန့ၣ် အသူးအသၣ်ဟဲပၢၢ်ထီၣ်ကဒါက့ၤ ဒ်သိးဒီးသုထံၣ်ဘၣ်လီၤ. အခီပညီဒုးကဲထီၣ်က့ၤဝဲဒၣ်ပှၤလၢတၢ်ထီဒါအီၤသ့ၣ်တဖၣ် အိၣ်ဝဲဒၣ်ဝးဝးထံကီၢ်ဒီတဘ့ၣ်, အဒုၣ်အဒါအိၣ်ထီၣ်ဝဲဒၣ်အဖုသ့ၣ်တဖၣ်အဖု, အါထီၣ်ဝဲဒၣ်ကိးမုၢ်နံၤဒဲးန့ၣ်လီၤ. အဃိသတးဒီးန့ၣ် တၢ်ဒုးတၢ်ယၤသ့ၣ်တဖၣ်ကဲထီၣ်ဝဲဒၣ်တကုၤဆါဒးလၢကီၢ်ဒီတဘ့ၣ်အပူၤန့ၣ်လီၤ. အဝဲန့ၣ် မ့ၢ်ဝဲဒၣ် တၢ်ကစီၣ်လၢဘၣ်တၢ်ပာ်ဖျါဝဲဒၣ်လၢ Manager Online လၢမုၢ်တဂီၤညါအံၤန့ၣ်လီၤ. အဃိသတးန့ၣ်ဒီး အဝဲအံၤမ့ၢ်ကဒီးဝဲဒၣ် ပှၤလၢအစိာ်တၢ်စုကဝဲၤသ့ၣ်တဖၣ်အတၢ်ဟူးတၢ်ဂဲၤ လၢတၢ်ထီဒါပယီၤသုးတဘျီကဒီး ဒီးမၤန့ၢ်ကဒီးဝဲဒၣ် တၢ်လီၢ်တၢ်ကျဲလၢန့ၣ်တက့ၢ်လၢအံၤတက့ၢ်လံ, တမံၤဂ့ၤတလၢ်ဂ့ၤဒီး ယဆိကမိၣ်သးလၢပမ့ၢ် ဟူးထီၣ်သကိးဃူဃူဖိးဖိးဒ်အံၤ နီတစ့ၣ်နီတတီၤဖိ ဒုးယဆိကမိၣ်သးလၢ ကီၢ်ပယီၤပူၤဘၣ်တဘၣ် တၢ်ဆီတလဲမ့ၢ်တအိၣ်ထီၣ်လၢတနံၣ်ညါဘၣ် ဘၣ်ဆၣ်သနာ်က့ဒီး ခဲမုၢ်ဟိတနံၣ် ပမ့ၢ်ဂုာ်ကျဲးစၢးဒ်အံၤသပှၢ်ပှၢ်ဒီး ယဆိကမိၣ်သးလၢနကွၢ်ဒီးကမုာ်နီၤ. အဝဲန့ၣ်ဒီး ယဆၢန့ၣ် ယဆၢထံၣ်ဒ်အံၤ, ယဲဒၣ်ယဆၢထံၣ်လၢမ့ၢ် online န့ၣ် ကတဲလီၤတၢ် ဒီး ပကတဲဒ်လဲၣ်ခီလဲၣ် ကပာ်ဖျါထီၣ်ဝဲဒၣ်အတၢ်ဂံၢ်စၢ်ဘါစၢ်ဝံၤဘျီန့ၣ်ဒီး ကဃ့ကညးက့ၤဝဲဒၣ် ပှၤလၢအထီဒါအီၤသ့ၣ်တဖၣ်, ယဆိကမိၣ်သးတၢ်ဒ်န့ၣ်မ့ၢ်အိၣ်ထီၣ်ဘၣ်ဖုးသၢပျၢၤ, ဒီးအသုဝဲသ့ၣ်တဖၣ်မ့ၢ်ဆီတလဲကွံာ် အတၢ်ပၢတၢ်ပြးလၢဆူၣ်မဲာ်ကဲၤမဲာ်ဒ်အံၤ, လၢတၢ်ဆူၣ်မဲာ်ကဲၤမဲာ်န့ၣ် မ့ၢ်ကဲထီၣ်က့ၤဝဲဒၣ်လၢတၢ်လီၤကပုာ်ထီၣ်န့ၣ် ယဆိကမိၣ်သးလၢကီၢ်ပယီၤပူၤတၢ်ဆီတလဲသးအိၣ်ထီၣ်လီၤ. ဘၣ်ဆၣ်သနာ်က့ ယနာ်သပှၢ်ပှၢ်လၢမ့ၢ် online တၢ်ဒ်အံၤအမၤဝဲဒၣ်တသ့ဘၣ်, ဒီးအတမၤဝဲဒၣ်စ့ၢ်ကီးဘၣ် ယဆိကမိၣ်ဒ်န့ၣ်, အိၣ်က့ၤဒၣ်တၢ်လၢပဝဲဒၣ်ပှၤလၢအထီဒါအသုဝဲသ့ၣ်တဖၣ်လီၤ, လၢပကဘၣ်ဟူးဂဲၤဆူၣ်ထီၣ်ရုၢ်ရုၢ်လီၤ. တၢ်လၢပှၤလၢအခိၣ်ကိၤ အခိၣ်ပှံၤသ့ၣ်တဖၣ်န့ၣ် နမၢအအၢၣ်လီၤအတၢ်ကမၣ် နမၢအဟ့ၣ်ဆူန့ၣ် အတမၤဝဲဒၣ်ဘၣ်, အမၤဝဲတသ့ဘၣ်. နတီၤသံအီၤနာ်က့န့ၣ်သံလီၤ, ပှၤဒူၣ်န့ၣ်တူၢ်သံလီၤ, လၢကပာ်ဖျါထီၣ်အတၢ်လီၤတူာ်လီၤကာ်ကခီၣ်ဆူသးအဂီၢ်န့ၣ်တအိၣ်ဘၣ်, ပှၤသ့ၣ်တဖၣ်မ့ၢ်ဘၣ်သံသံလီၤ. အဃိသတးဒီး ဒ်လဲၣ်ဂ့ၤဒ်လဲၣ်ဂ့ၤ နမၤလံ နဘၣ်မၤဒ်အသံလီၤ လၢယတၢ်ဆိကမိၣ်ကကန့ၣ်မ့ၢ်နီၤ. အဝဲအံၤန့ၣ်မ့ၢ်ဝဲဒၣ်တဂီၤညါအံၤတၢ်ကစီၣ် လၢဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.